ကဲ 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 အဂီၢ်န့ၣ် ဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ အဝဲ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ထံၣ်လိာ်သးတဘျုးသီလံ ပၢၢ်ထီၣ်ကဒီးလံ. တနံၤညါအံၤ တၢ်ကစီၣ်ဒုးအိၣ် နာ်က့န့ၣ် ခီဖျိလၢ တချုးတဒါဘၣ်သ့နီၤ လၢတၢ်လဲၤတၢ်က့ၤကဒံကဒါ တၢ်ဖံးတၢ်မၤ လၢကစၢ်လုၢ်ကစၢ်ကျိာ်ဒီးကဒံကဒါဒီး တချုးဘၣ် တဟါညါအံၤဒုး တဂီၤညါအံၤ တနံၤညါအံၤ ထံၣ်လိာ်ကဒီးလၢသးလံ. အဝဲ တၢ်ကစီၣ်ဒုးကအိၣ်ဝဲတခါခံခါန့ၣ်လီၤ. တၢ်ကစီၣ်တၢတၢတခါအီၤဒုး မ့ၢ်တၢ်ကစီၣ်လၢအမုာ်လီၤ. အဝဲ မ့ၢ်ဘၣ်ဃးဒီးအဝဲန့ၣ်န့ၣ် ပကတဲသုးက့ခံဟီၣ်ကဝီၤ သုးက့ခံအတၢ်ပာ်ဖှိၣ်မၤသကိးဒီး PDF သ့ၣ်တဖၣ် လဲၤခးဝဲဒၣ်ကဘီယူၤပျီ လၢန့ၣ်ပၠံၤဒီး အဝဲန့ၣ်တၢတၢတခါ ဒီးခံခါတခါန့ၣ် အဝဲဘၣ်ဃးလၢ အသုးက့တၢအတၢ်ဟူးတၢ်ဂဲၤ သုးက့တၢအတၢ်ဟူးတၢ်ဂဲၤ မၤထီၣ်တ့ၢ်ဝဲတိၢ်တဘိ အဝဲန့ၣ်တၢ်ကစီၣ်ခံခါတခါ ဒီးသၢခါတခါဒုးမ့ၢ်ဒၣ်တၢ်ဘၣ်ကိၢ်ဘၣ်ဂီၤအတၢ်ကစီၣ်န့ၣ်လီၤ. အဝဲ ခီပညီန့ၣ် အၡါဟးဝံၤန့ၣ် ပယီၤန့ၣ် ကစးထီၣ်အတၢ်ရဲၣ်တၢ်ကျဲၤလၢအဒိၣ်ဒိၣ်မုၢ်မုၢ်လီၤန့ၣ် အဝဲတၢ်လၢယအဲၣ်ဒိးတဲန့ၣ်လီၤ. အဝဲတၢ်ကစီၣ်တၢတၢတခါန့ၣ် ပကွၢ်လၢ ခေတ်သစ် Media ပူၤဒီးကွဲးလီၤစ့ၢ်ကီးဝဲ ဒီးလၢအဝဲန့ၣ်န့ၣ် ပကတဲလၢ ခေတ်သစ် Media ဒီးကွဲးလီၤဝဲ လၢ Western News ဒီးကွဲးလီၤဝဲမ့ၢ်နီၤ တနံၤညါအံၤ အဝဲတၢ်ဂ့ၢ်တၢ်ကျိၤန့ၣ် တၢ်ကဲထီၣ်အသးန့ၣ်ဒ်လဲၣ်န့ၣ် အဝဲပယီၤအလံာ်တၢ် အဝဲပသုးအကဘီယူၤပျီမ့ၢ်နီၤ လၢအအိၣ်သူၣ်လီၤအသးလၢန့ၣ်ပၠံၤဒီး ကဒီး အ့လး အဝဲန့ၣ်န့ၣ် ပကတဲအကဘီယူၤပျီန့ၣ် ဖဲမဟါတနံၤန့ၣ် ပှၤလဲၤခးဝဲဒၣ် shot down မ့ၢ်နီၤ ပှၤလဲၤခးဝဲဒၣ် 107 န့ၣ် အဝဲန့ၣ်နွံဖျၢၣ် ဒီးလီၤတံၢ်န့ၢ်ဝဲဒၣ်လၢအစခါအိၣ်ဖဲန့ၣ်န့ၣ် ကဘီယူၤပျီပူၤန့ၣ် အဝဲလီၤတံၢ်ဝဲဒၣ်ခံဖျၢၣ် သၢဖျၢၣ် သၢဖျၢၣ်ဒီးတၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်ကစီဒီန့ၣ်လီၤ. ဘၣ်မနုၤလဲၣ်န့ၣ် ပှၤတီခိၣ်ရိၣ်မဲတၢ်ဒုးမ့ၢ်ဒၣ်ပှၤလၢ သုးက့ခံဟီၣ်ကဝီၤလီၤ. ပတအဲၣ်ဒိးပာ်ဖျါမံၤအသးဘၣ် ပာ်ဖှိၣ်မၤသကိးဝဲဒၣ် ဒီး အဝဲန့ၣ်န့ၣ် ပာ်ဖှိၣ်မၤသကိးဝဲဒီးပထံၣ်လၢ တၢ်လဲၤထီၣ်လဲၤထီန့ၣ်အိၣ်ကစီဒီလီၤ. ဒီးတၢ်လၢ ယအဲၣ်ဒိးပာ်ဖျါတခီန့ၣ် အဝဲတဲဒၣ်လၢဖဲလၢအလဲၤခးဝဲအဆၢကတီၢ်န့ၣ် ကဘီယူၤန့ၣ်ဟးဂီၤဝဲသၢဘ့ၣ် ဒီးအဝဲန့ၣ်န့ၣ် ပယီၤအတၢ်ပီးတၢ်လီလၢအဝဲန့ၣ် ဒ်သိးတလဲဝဲကဘီယူၤအတၢ်ဖိတၢ်လံၤန့ၣ် အကိၢ်ဒီးန့ၣ် အူထီၣ်တဖျၢၣ် ဒီးလၢပကတဲ အ hangar န့ၣ်န့ၣ် အူထီၣ်ဝဲ အကဘီယူၤပျီန့ၣ်န့ၣ် အူထီၣ်ဝဲဒၣ်ဒ်သိးတၢ်သူၣ်ထီၣ်သ့ၣ်တဖၣ်န့ၣ် အူထီၣ်စ့ၢ်ကီးဝဲဒၣ်တဖျၢၣ်ခံဖျၢၣ်န့ၣ်လီၤ. ဒီးလၢကဘီယူၤဘၣ်ဒိန့ၣ် အဝဲတၢ်သ့ၣ်ညါလီၤတံၢ်လီၤဆဲးလီၤ. အဝဲန့ၣ် jet fighter န့ၣ် တဲဝဲဒၣ် ဟးဂီၤဝဲဒၣ်သၢဘ့ၣ်မ့ၢ်နီၤ. Jet fighter ဘၣ်ဆၣ်သနာ်က့န့ၣ် အဝဲပကတဲလၢအကလုာ် အမျိုးအစား အကလုာ်လီၤဆီလိာ်အသးန့ၣ်အိၣ်ဝဲဒၣ်န့ၣ်လီၤ. အကလုာ်တၢတကလုာ်န့ၣ် မ့ၢ်ဝဲဒၣ်ပကတဲလၢ အဝဲ Y-12 အဝဲန့ၣ် အဝဲဒ်သိးပကတဲ transportation aircraft ဖးဒိၣ်ဒ်သိးအဝဲန့ၣ် မ့ၢ်လဲၤခးလီၤတၢ်မုၢ်တီသံဝဲ စု တၢ်ပီးတၢ်လီအိၣ်သူအိၣ်ဂီၤဒီး အဝဲလဲၤခးလီၤတၢ်ယံာ်ယံာ် ကျိချံန့ၣ် ကတီၤလၢဒီကယၤဒီ ဘူးဃီလၢဒီကယၤမ့ၢ်နီၤ 60 70 80 လံန့ၣ် အဃိသတးန့ၣ်န့ၣ် တဲဝဲဒၣ်တၢ်ဟးဂီၤတဘ့ၣ် ဒီးလၢအမဲာ်ညါန့ၣ် jet fighter အဝဲန့ၣ်န့ၣ် jet fighter န့ၣ် ဟးဂီၤစ့ၢ်ကီးတဘ့ၣ်န့ၣ်ဘ့ၣ်န့ၣ် ဟးဂီၤလၢခိၣ်သးဃံ ဒီးအဝဲဟးဂီၤဒ် jet fighter အဂၤတဘ့ၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢ အပှၤလၢအသံတခီန့ၣ် ပာ်ဝဲဒၣ်လၢအခီပညီန့ၣ် လေယာဉ်အရာရှိ ပကတဲလၢပှၤမီကဘီယူၤပှၤအိၣ်ဒီးလီၢ်ဒီးလၤန့ၣ် အဝဲန့ၣ်န့ၣ် သံဝဲဒၣ်လွံၢ်ဂၤ သံဝဲဒၣ်လွံၢ်ဂၤ ဒီးမ့မ့ၢ်လၢအပှၤလၢအပကတဲလၢတၢ်ဖီလာ်လီၤတပတီၢ်မ့ၢ်နီၤ လၢတၢ်ဖီလာ်လီၤတပတီၢ်န့ၣ် သံဝဲဒၣ်ပှၤ အခီပညီန့ၣ် ပှၤ 12 ဂၤ ခဲလၢာ်န့ၣ် အဝဲန့ၣ်န့ၣ် အဝဲပကတဲလၢခဲလၢာ်န့ၣ် အဝဲဒၣ်မ့ၢ်သံဝဲဒၣ်ပှၤ 16 ဂၤန့ၣ် ဒီးခဲအံၤန့ၣ် လၢအဝဲန့ၣ်န့ၣ် အဟါမၢ်ဒ်အဖၢန့ၣ်အိၣ်ဒံးက ပကတဲဟါမၢ်ဒ်အဖၢန့ၣ်အိၣ်ဝဲဒၣ်ဂၤ 10 လၢဟါမၢ်ဂၤ 10 ကျါန့ၣ် အရာရှိန့ၣ် ဟါမၢ်ဒ်ဝဲဒၣ်လွံၢ်ဂၤ ဒီးလၢအဝဲန့ၣ်န့ၣ် ပကတဲလၢအပှၤလၢပှၤမၤတၢ်ဖိန့ၣ် ဟါမၢ်ဒ်ဝဲဒၣ် အဃုဂၤန့ၣ်လီၤ. အဝဲန့ၣ်တၢ်ကစီၣ်ကွဲးဒၣ်လီၤတံၢ်လီၤဆဲးဒ်န့ၣ်လၢပယီၤကျိာ်ဒုးအိၣ်လံ. ဒီးလၢကွဲးဒ်န့ၣ်အဃိသတးန့ၣ်န့ၣ် အဝဲပထံၣ်ဘၣ်လၢပယီၤလၢအဟါမၢ်ဝဲဒၣ် ဒ်အဂၤ 10 ခါန့ၣ် မ့ၢ်စံာ်ဖျိဧါ မ့ၢ်သံဧါမ့ၢ် တၢ်တသ့ၣ်ညါအီၤလီၤတံၢ်လီၤဆဲး ဒီးတၢ်ကစီၣ်န့ၣ် တဟးထီၣ်ဒံးဘၣ်န့ၣ် အဝဲပှၤတဲတၢ်ကစီၣ် ပှၤကွဲးတၢ်ကစီၣ်န့ၣ် အဝဲပာ်ဖျါအီၤန့ၣ်လီၤ. အဃိသတးန့ၣ် ပကွၢ်က့ၤန့ၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်တၢ်လၢ ပကတဲလီၤ ခီပညီန့ၣ် ပကတဲလဲၣ် လီၤသူၣ်ပိၢ်သးဝးဒီး မ့ၢ်တၢ်တခါလၢ အဝဲန့ၣ်န့ၣ် ပကတဲလၢ လီၤန့ၢ်ဂံၢ်န့ၢ်ဘါဒိၣ်မးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢတခါ ဒီးခံခါတခါန့ၣ် အဝဲ တဂီၤညါအံၤ ဖဲမဟါတနံၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်လၢ တထိၣ်ဒီးဘံလ့အဘၢၣ်စၢၤန့ၣ် အကိးဝဲဒၣ်လၢကယံာ်လ့ တဒါမ့ၢ်နီၤ ကညီတိၤမ့ၢ်နီၤ. အဝဲန့ၣ်န့ၣ် တၢ်မၤပိာ်ဖးထီၣ်အီၤန့ၣ် အဝဲပထံၣ်ဘၣ်လၢတိၤန့ၣ် ဟးဂီၤဝဲဒၣ်ကၠီဖ့လ့လီၤ. ဒီးပှၤလဲၤတၢ်ဖိန့ၣ် ပှၤသံကွၢ်န့ၣ် အဝဲတဲဝဲဒၣ်လၢ အဝဲန့ၣ်န့ၣ် ပှၤကအိၣ်တ့ၢ်ဝဲဒၣ် ကါန့ၣ်ကအိၣ်တ့ၢ်ဝဲဒၣ်အခိၣ်လၢအကယၤမ့ၢ်နီၤ, ခိၣ်လၢအကယၤညါ လဲၤဆူမဲာ်ညါဒီးလဲၤကတသံလၢၤ, ဂုၤကခံဒီးဂုၤကတသံလၢၤ ဒီးကဲအီၤတၢ်ကီတၢ်ခဲလီၤ. အဃိသတးန့ၣ်န့ၣ် မတၤမၤလဲၣ် မတၤမၤလဲၣ် ဒီးကွဲးဖျါဝဲ တကွဲးဖျါဝဲဘၣ်. ဘၣ်ဆၣ်ဒီး ပဆိကမိၣ်သးလၢသုးက့တၢဟီၣ်ကဝီၤဒီး ကမ့ၢ်ဒၣ် PDF ဖိ ဒီး KNLA KNDO အသုးပာ်ဖှိၣ်မၤသကိးသ့ၣ်တဖၣ် ကဒုး ခီပညီကဟူးဂဲၤန့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ပကတဲလၢမီၣ်လမၠဲၣ်ဒီးဝ့ၢ်တကူၣ်အမၠၣ်လါကျဲန့ၣ် မ့ၢ်ထီၣ်တ့ၢ်ဂၤနီၤဖဲ တဆီခံဆီဆူမဲာ်ညါဒုး အဝဲန့ၣ်ဒုးတၢ်ကီတၢ်ခဲအိၣ်လီၤလီၤ. ဒီးပထံၣ်ဘၣ်လၢပှၤလဲၤတၢ်ဖိန့ၣ် အဝဲပာ်ဖျါထီၣ်ဝဲဒၣ်လၢ ခီပညီန့ၣ် ခီပညီကဃုကျဲလၢကလဲၤတရံးနာ်က့န့ၣ် ဃုဝဲတဘၣ်ဒံးဘၣ် ဖဲတၢ်ကစီၣ်ပူၤပာ်ဖျါထီၣ်ဝဲဒၣ်ဒ်န့ၣ်. အဃိသတးဒီးမ့ၢ်ဝဲဒၣ်တၢ်ကစီၣ်လၢအအိၣ်လၢပယီၤကျိာ်လံ. အဝဲန့ၣ်မ့ၢ်တၢ်လၢယအဲၣ်ဒိးတဲ ဒီးဒုးနၢ်ဟူဝဲဒၣ် ပုၢ်ဝဲၢ်သ့ၣ်တဖၣ်န့ၣ်လီၤ လၢအဟ့ၣ်ဂံၢ်ဘါယၤလၢတၢ်ကစီၣ်သ့ၣ်တဖၣ်န့ၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲန့ၣ် တၢ်ကီတၢ်ခဲဒီးတၢ်ကိၢ်တၢ်ဂီၤကအိၣ်ထီၣ်ဝဲ ပကတဲတၢ်ကစီၣ်တခါန့ၣ် အဝဲယဟံးန့ၢ်လၢ KRC အပူၤမ့ၢ်နီၤ. အဝဲဘၣ်ဃးလၢခဲအံၤန့ၣ် ဒ်သိး အောင်ဇေယျ စစ်ဆင်ရေး လၢဒီနါတီၣ်အခီၣ်ထံး ဒ်သိးပကတဲ ကီၢ်ကရ့ၣ် ဘီဟဲထီၣ်ကျဲကပူၤသ့ၣ်တဖၣ်န့ၣ် အဝဲခဲအံၤန့ၣ် ပယီၤန့ၣ်ကတဲာ်ကတီၤထီၣ်အသးလၢအဝဲန့ၣ်န့ၣ် ကမၤဝဲဒၣ် ခီပညီသုးဒုးယၤ အောင်ဇေယျ စစ်ဆင်ရေး န့ၣ် ပကတဲလၢအတၢ်လီၤတူာ်လီၤကာ် ပကတဲလၢအတၢ်သံတၢ်ပှၢ်အါအဃိသတးန့ၣ် အိၣ်ဘှံးခဲဒီးဆှၢအါထီၣ်တၢ်ဖိတၢ်လံၤ လၢကမၤဝဲန့ၣ်လီၤ. ဒီးတၢ်ဒုးဒုးကဲထီၣ်ကဲပြဲကဲပြဲကိးနံၤဒဲးလီၤ ပတဲသ့လီၤ. အဃိသတးန့ၣ်ဒီး အဝဲန့ၣ်န့ၣ် ခဲအံၤန့ၣ် ကတီၤထီၣ်အသးလၢကမၤဖးဒိၣ်တၢ်လီၤ. လၢကမၤဖးဒိၣ်တၢ်အဃိသတးန့ၣ်န့ၣ် အဝဲပထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အဝဲ ကတဲာ်ကတီၤသးဒ်န့ၣ်အဃိသတးန့ၣ် ဒူဖိသဝီဖိလၢအအိၣ်လၢဘူးလၢတၢ်ကပိာ်ကပၤဖဲန့ၣ်သ့ၣ်တဖၣ်န့ၣ် သူၣ်အုးသးအုး ဒီးဘၣ်ကိၢ်ဘၣ်ဂီၤဝဲဒၣ်လၢတၢ်ဂ့ၢ်ဝဲန့ၣ် တၢ်မ့ၢ်ကဲထီၣ်အသးန့ၣ် အဝဲ ခီပညီကမ့ၢ်စ့ၢ်ကီးတၢ်လီၤပျံၤလီၤဖုးဒီးတၢ်ဘၣ်ဒိဘၣ်ထံးစ့ၢ်ကီး ဒီးပကတဲကဘီယူၤ တၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် ကဘီယူၤန့ၣ်ဟးခါတၢ် အဃိသတးန့ၣ်ဒီးအဝဲ တၢ်ဘၣ်ဒိဘၣ်ထံးဒီးကအိၣ်စ့ၢ်ကီးအဃိသတးန့ၣ် မ့ၢ်တၢ်ဘၣ်ယိၣ်ဘၣ်ဘီ လၢသဝီဖိသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိသတးဒီးအဝဲ ပဆိကမိၣ်သးလၢ တၢ်ဝဲန့ၣ်န့ၣ် ကမ့ၢ်တၢ်တခါလၢတၢ်တာ်တၢ် ဒီးပှၤသဝီဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်တၢ်ကစီၣ်သၢခါတခါ ဒီးလွံၢ်ခါတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤဒီးကွဲးလီၤကီးလီၤ, Western News ဒီးကွဲးလီၤကီးလီၤ. ဖဲအဝဲန့ၣ် TNLA ဒီး MNDAA သ့ၣ်တဖၣ်န့ၣ် ထီၣ်န့ၢ်ဝဲဒၣ်လါရှိအကပိာ်ကပၤဖဲန့ၣ်ဒီးလၢအဝဲန့ၣ်န့ၣ် မါတလ့အကပိာ်ကပၤန့ၣ် ထံၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်ဒီး ပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်ဒီးပကတဲလၢ child soldier မ့ၢ်နီၤ, အဝဲန့ၣ် ကလေးစစ်သား အဝဲန့ၣ် ပကတဲပှၤ ဖိတံၢ်ဖိတံၢ် ပကတဲပှၤဖိတံၢ်ဖိတံၢ်တမ့ၢ် အဝဲန့ၣ်န့ၣ် ပှၤလၢသးနံၣ်တပှဲၤဒ်သိးအိၣ် 15 16 သ့ၣ်တဖၣ်န့ၣ် အဝဲပှၤဖီၣ်နီၣ်လၢ ပယီၤအသုးအကျါန့ၣ်အိၣ်ဝဲစ့ၢ်ကီး, ဒီးပမ့ၢ်ကွၢ်လၢ Geneva န့ၣ် ပယီၤန့ၣ်စဲစ့ၢ်ကီးဝဲဒၣ်လၢ ဘၣ်လၢကလေးစစ်သားမ့ၢ်ဂ့ၤ ဒ်သိးပှၤဖီၣ် force ဝဲဒၣ် ဖီၣ်ထၢၣ် ပှၤဝံတၢ်ဖိမ့ၢ်ဂ့ၤန့ၣ်သ့ၣ်တဖၣ်န့ၣ် ထိဃာ်ဝဲ, ဘၣ်ဆၣ်ဒီး လၢတၢ်တကတီၢ်ညါဃီန့ၣ် ပထံၣ်ဘၣ်လၢတၢ်ကစီၣ်ဟးထီၣ်န့ၣ် အဝဲ အကလေးစစ်သားန့ၣ် ပာ်စ့ၢ်ကီးဝဲဒၣ် မ့ၢ်နီၤ, အကလေးစစ်သားန့ၣ် ပာ်စ့ၢ်ကီးဝဲဒၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဝဲန့ၣ်ဟီၣ်ခိၣ်ဘီမုၢ်သ့ၣ်တဖၣ် ဟံးအီၤကသ့အဂီၢ် ဒီးကညီအဂီၢ် အန့ၣ်အဝဲန့ၣ်မ့ၢ်စ့ၢ်ကီးကျဲအပီတဘိလၢအဝဲန့ၣ်န့ၣ် တၢ်ခွဲးတၢ်ယာ်လၢ အဝဲန့ၣ်န့ၣ် ထံဂုၤကီၢ်ဂၤကဟ့ၣ်အီၤ pressure န့ၣ်လီၤ. ဒီးပကွၢ်က့ၤလၢခဲန့ၣ်ကီၢ် 37 ဘ့ၣ် အဝဲဟ့ၣ် ဆီၣ်သနံးဝဲဒၣ်ပယီၤ, ဆီၣ်သနံးဝဲဒၣ်ပယီၤလၢ အဝဲန့ၣ်န့ၣ် ဒ်သိးထံကီၢ်လၢ အဆါန့ၢ်ဝဲဒၣ်ပယီၤ မီၤစိရိၤအကဘီယူၤအသိသ့ၣ်တဖၣ်န့ၣ် သုတဆါန့ၢ်လၢၤတဂ့ၤအဂီၢ်န့ၣ် ပထံၣ်ဘၣ်ခဲန့ၣ် ထံကီၢ် 37 ဘ့ၣ်န့ၣ် ဟ့ၣ်ဝဲဒၣ်အီၤတၢ်ကစီၣ် ခီပညီန့ၣ် ဟ့ၣ်ဝဲဒၣ် ခီပညီဟ့ၣ်ဝဲဒၣ် ပကတဲဟ့ၣ်တၢ်ကလုၢ်မ့ၢ်နီၤ လၢတၢ်တဘၣ်ဆါန့ၢ်အီၤဃ့ထီၣ်ဝဲမ့ၢ်နီၤ လၢထံကီၢ်လၢအဖံးသကိးမၤသကိးသ့ၣ်တဖၣ်န့ၣ် တၢ်တဘၣ်ဆါန့ၢ်အီၤဘၣ်န့ၣ် အဝဲတၢ်ကွဲးလီၤပာ်လီၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ တၢ်ကစီၣ်တခါလၢ ယဟံးန့ၢ်လၢ ခေတ်သစ် Media ပူၤ ဒီးတၢ်ကစီၣ်အဂၤ VOA စ့ၢ်ကီးန့ၣ် ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲ ပကွၢ်က့ၤလၢတၢ်ကစီၣ်ပူၤန့ၣ် ဒ်သိးခဲအံၤန့ၣ်န့ၣ် တၢ်လၢလါရှိအဝ့ၢ်န့ၣ် မ့ၢ်ဝဲဒၣ်ဝ့ၢ်ဖးဒိၣ်တဝ့ၢ်, ဒီးလၢအကျါန့ၣ် အိၣ်ဃုာ်ဝဲဒၣ်ဒီးပကတဲကလုာ်ဒူၣ်အဂၤဒီးအိၣ်စ့ၢ်ကီးမ့ၢ်နီၤ. လါရှိအဝ့ၢ်န့ၣ် ခဲအံၤန့ၣ် ပှၤကဝီၤဃာ်အီၤလၢတၢ် MNDAA သ့ၣ်တဖၣ်, ဒီးလၢကဝီၤဃာ်အဃိသတးန့ၣ် ပကွၢ်က့ၤလၢ လါၡိဝ့ၤဒီတဝ့ၤညါန့ၣ် ပယီၤသုးရ့ၣ်န့ၣ် ကအိၣ်ဝဲလွံၢ်ရ့ၣ်ဒီးတုၤလၢဃုရ့ၣ်မ့ၢ်နီၤ. အဝဲန့ၣ်န့ၣ် ပကွၢ်လၢပယီၤသုးန့ၣ်အဂံၢ်ဘါန့ၣ် ကအိၣ်ဒၣ် ထဲသိအဝဲန့ၣ်န့ၣ် ပကတဲဖးပိၢ်မ့ၢ်နီၤ. အဝဲန့ၣ်သုးရ့ၣ်ဝဲဒၣ်လွံၢ်ဘ့ၣ် တုၤလၢဃုဘ့ၣ်. အဃိသတးန့ၣ်ဒီး ခဲအံၤန့ၣ် ပှၤကဝီၤဃာ်အီၤလံ. ဘၣ်ဆၣ်ဒီးပှၤကွဲးတၢ်ကစီၣ်တနီၤနီၤသိသးဝဲဒၣ်န့ၣ် အဝဲ စံးဝဲဒၣ်လၢ ခီပညီ အဲၣ်ဒိးတဲဝဲဒၣ်လၢ အဲၣ်ဒိးတဲဝဲဒၣ်လၢ ခီပညီန့ၣ် မ့ၢ်တၢ်ကဟ့ၣ်လီၤတၢ်ဒ်သိးလီၤကဲၤဧါ တဟ့ၣ်လီၤဧါ ခီဒုအဝဲန့ၣ်န့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ခိးကွၢ်သကိးသးတၢ်ကစီၣ်ဆူမဲာ်ညါ လၢတၢ်ဂ့ၢ်န့ၣ်အဃိသတးဒီး မ့ၢ်ဝဲဒၣ်တၢ်တာ်တၢ်ဖးဒိၣ်တခါလၢ အဝဲ MNDAA TNLA သ့ၣ်တဖၣ်အဂီၢ်န့ၣ်လီၤ. ဒီး TNLA န့ၣ် MNDAA သ့ၣ်တဖၣ်န့ၣ် အဝဲထုးထီၣ်စ့ၢ်ကီးလံာ်ဖဲမဟါန့ၣ် ပှၤကညီလၢအမ့ၢ်က့ၤဟ့ၣ်လီၤသးယိယိဒ်သိး သုးခိၣ်သုးနၢ်သ့ၣ်တဖၣ်န့ၣ် ကဟ့ၣ်ဝဲတဂၤထဲန့ၣ်ထဲန့ၣ်ထဲန့ၣ်, ဒီးပှၤလၢအမ့ၢ်က့ၤဟ့ၣ်လီၤသးဒီးကဘီယူၤသ့ၣ်တဖၣ်န့ၣ် ကဟ့ၣ်ဝဲထဲန့ၣ်ထဲန့ၣ် အကလီၢ်လၢကထိကထိလီၤနီၤ. အဃိသတးန့ၣ်ဒီး ယဆိကမိၣ်သးဒီး ပှၤလၢအမီကဘီယူၤသ့ၣ်တဖၣ်ဒီး မ့ၢ်က့ၤစံးလၢပှၤဒိကနၣ်တကျါဒီး ယဆိကမိၣ်သးဒီး အတၢ်ဂံၢ်တၢ်ဘါကအိၣ်ဖးဒိၣ်ညါနီၤ. အဝဲန့ၣ်မ့ၢ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်ညါလီၤ. အဝဲတၢ်ကစီၣ်ဒီးပယီၤကျိာ်ဒုးအိၣ်လံ. ဒီးဆူညါတခါန့ၣ် အဝဲ ဖဲမုၢ်ကိၣ်နံၤဆံန့ၣ်လၢ Myanmar Now ပူၤ ကွဲးလီၤဝဲဒၣ်တၢ်ကစီၣ်န့ၣ်ဒ်လဲၣ်န့ၣ် ဘၣ်ဃးလၢ ညီပဲတၢ်ဒုးတၢ်ယၤန့ၣ် ဝါပာ်ဃုာ်ဧါ တပာ်ဃုာ်ဧါန့ၣ် အဝဲတဘျီတခီၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒီးဆိကမိၣ်ဝဲ ဒီးပှၤသဝီဖိသ့ၣ်တဖၣ်န့ၣ် တယါဝဲတဘၣ်အီၤနီၤ. ဘၣ်မနုၤလဲၣ်န့ၣ် ပထံၣ်ဘၣ်လၢလါၡိန့ၣ် အဝဲ TNLA MNDAA သ့ၣ်တဖၣ်ဟဲလီၤမ့ၢ်လီၤလီၤ လီၤမ့ၢ်လီၤလီၤ. အဃိသတးန့ၣ်ဒီး ပှၤတနီၤနီၤတဲဝဲဒၣ်လၢအဝဲန့ၣ် ဝါကပာ်ဃုာ်မး ဘၣ်ဆၣ်နာ်ဝါန့ၣ် ပှၤသံကွၢ်အီၤန့ၣ် အဝဲတဲဒၣ်လၢတပာ်ဃုာ်ပာ်ဂီၢ်လၢတၢ်ဒုးအဝဲအံၤဘၣ်. ဘၣ်ဆၣ်သနာ်က့ဟီန့ၣ် ပမ့ၢ်ကွၢ်န့ၣ်အိၣ်ဖျါရှဲရှဲတခါဒ်သိးတၢ်မနုၤလဲၣ်န့ၣ် ဒ်သိးအဝဲဟိၣ်ပ့ၣ်မဟါကိၣ်ဒီးဝ့ၢ်အိၣ်ဒီးပ့ၣ်လိၣ်ဧါနီၤ အိၣ်ဒံးခံဖျၢၣ်န့ၣ် အဝဲန့ၣ်န့ၣ် TNLA ဒီး MNDAA ဒုးဝဲန့ၢ်ဝံၤတဘျီဃီန့ၣ် အဝဲဟ့ၣ်လီၤက့ၤဝါ. အဃိသတးန့ၣ် မ့ၢ်တၢ်တခါလၢပကဘၣ်ဆိကမိၣ်ဒီး မ့ၢ်တၢ်တခါလၢအလီၤစ့ဝံၤစါဒိၣ်မး. ဘၣ်ဆၣ်ဒီး ပယီၤခီန့ၣ် ကလဲၤဂ့ၤဝဲဒၣ်ဝါန့ၣ် တလဲၤကထိဘိဝဲနီတကဲးဘၣ်. ဘၣ်ဆၣ်နာ်အံၤန့ၣ် တၢ်ကီတၢ်ခဲကအိၣ်ဒီးဒ်လဲၣ်မၤပျံၤတၢ်ဟီဒီး ပကယါတဘၣ်ဘၣ်. အဝဲန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ်ဒီး ပကဘၣ်ပဲာ်ထံနီၤဖးသကိးအီၤန့ၣ်လီၤန့ၣ် အဝဲမ့ၢ်တၢ်လၢပအဲၣ်ဒိးတဲ ဒီး အဝဲန့ၣ်န့ၣ် အဝဲတၢ်ဖံးသကိးမၤသကိးလၢထးဂီၤပာ်နၤတအိၣ်သးကန့ၣ် ဒီးအဝဲမ့ၢ်တၢ်တခါလၢအလီၤဆိကမိၣ်ဒိၣ်မး, ဒီးဆူမဲာ်ညါတခါန့ၣ် အဝဲယဟံးန့ၢ်လၢ ခ့သံအစ့ၢ်ကီးလီၤ. ဒီးလၢ Western News န့ၣ်ကွဲးလီၤဝဲလီၤစ့ၢ်ကီးလီၤ. ခဲအံၤန့ၣ် အဝဲမ့ၢ်အီၤလဲၣ်အသုးမီၤစိရိၤဒီး အဝဲ India အသုးန့ၣ် ခီဖျိလၢအတၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢ ပကတဲငပလံၣ်ဖဲန့ၣ်န့ၣ် ကမ့ၢ်အဘၣ်ယိၣ်ဝဲဒၣ်လၢခီပညီန့ၣ် တရူးကဟံးအါ မ့ၢ်မတၤကဟံးအါန့ၣ် ကဲထီၣ်တၢ်ဘၣ်ယိၣ်လၢအဂီၢ်အဃိသတးန့ၣ်န့ၣ် ခဲအံၤန့ၣ် အဝဲမ့ၢ်အီၤလဲၣ်အသုး ဒီး India အသုး ဒီး အဝဲန့ၣ်န့ၣ် ကမၤဝဲဒၣ် စစ်ဆင်ရေး မ့ၢ်နီၤ ကတဲ military exercise ဘၣ်ဃးလၢ navy ဘၣ်ဃးလၢထံအသုးတဖၣ်န့ၣ် ကမၤဝဲဒၣ် navy လီၤန့ၣ် အဝဲအိၣ်ဒီးအတၢ်ရဲၣ်တၢ်ကျဲၤ လီၤတံၢ်လီၤဆဲးမ့ၢ်ကမၤလၢပှ့ၤသီလဲၣ် ပှ့ၤသီလဲၣ်ခီဒုး ကယါတဘၣ်ဒံးဘၣ် နာ်က့ခဲအံၤန့ၣ် တၢ်ကစီၣ်အါထီၣ်လၢအဝဲန့ၣ် ကပူပီ ပတဲလၢအဝဲန့ၣ် joint military exercise မ့ၢ်နီၤ အဝဲန့ၣ်ပူပီ ပကတဲလၢ စစ်ရေးလေ့ကျင့်မှု တၢ်မနုၤလဲၣ်န့ၣ် အဃိသတးန့ၣ် military exercise ဒ်သိးအဝဲန့ၣ်န့ၣ် ပှၤကၠိလိဝဲဒၣ်သုးသ့ၣ်တဖၣ် ဒ်သိးအမဲရကၤမ့ၢ်မၤဝဲဒၣ် ဒ်သိး Quad အမ့ၢ်ဂ့ၤ လၢ Indo-Pacific ဒ်သိးကိးဝဲဒၣ်လၢ Golden အဝဲန့ၣ် Cobra မ့ၢ်ဂ့ၤ တၢ်ကျါန့ၣ်မ့ၢ်နီၤ အဝဲန့ၣ်မ့ၢ်တၢ်တခါလၢ အဝဲန့ၣ်လီၤစ့ဝံၤစါဒိၣ်မး အဃိသတးန့ၣ် အဝဲကလုာ်ဒူၣ်ထံဂုၤကီၢ်ဂၤသ့ၣ်တဖၣ် ဂဲၤလိာ်ကွဲဒၣ်န့ၣ် မ့ၢ်တၢ်တခါလၢအလီၤဘၣ်ယိၣ် ဒီးမ့ၢ်တၢ်တခါလၢအလီၤပျံၤလီၤဖုး ဒီးမ့ၢ်တၢ်တခါလၢ ဆူမဲာ်ညါကလုာ်ဒူၣ်ဖိအတၢ်ခွဲးတၢ်ယာ်နာ်က့န့ၣ် ကအိၣ်ထီၣ်အဂီၢ်န့ၣ် အဝဲကျဲအိၣ်ဝဲအကလုာ်ကလုာ်မ့ၢ်နီၤ အဝဲန့ၣ် မ့ၢ်တၢ်လၢ တခါဒီးလီၢ်ခံကတၢၢ်န့ၣ် ယအဲၣ်ဒိးတဲထွဲက့ၤ အဝဲတၢ်ကစီၣ်ဒုးဟးထီၣ်ဖးရၤညါ နာ်က့ပှၤတဲဒီဒူၣ်လံ ဘၣ်ဖဲလဲၣ်ယတတဲ ကမၣ်ဖဲလဲၣ်ယတတဲဘၣ်ဒီး အဝဲန့ၣ်န့ၣ် ယထံၣ်ဘၣ်ဒီး ဖဲလၢယထံၣ်ဝဲဒၣ်ကလုာ်ဂၤသ့ၣ်တဖၣ်ထီၣ်န့ၢ်တၢ်လီၢ်တၢ်ကျဲဒ်န့ၣ်အဆၢကတီၢ်ဒီး ယထံၣ်က့ၤလၢပှၤကညီကဒဲကဒဲလၢ KTLA ဒီး KNLA လၢသုးက့လွံၢ်သုးရ့ၣ် 10 အပှၤသ့ၣ်တဖၣ်ဒီး ခးလိာ်အသးဒီးဘၣ်ဒိဘၣ်ထံး ခီပညီန့ၣ် ပကတဲလၢခးလိာ်အသးဒီး ခီပညီန့ၣ် ဘံဘူကၠီၤဃာ် အ့ၣ်လိာ်တိနါသးလၢလဲၤဖီခိၣ်မ့ၢ်ဂ့ၤ, အ့ၣ်လိာ်တိနါသးလၢတၢ်ဒုးပျီမ့ၢ်ဂ့ၤ, အ့ၣ်လိာ်တိနါသးလၢ တၢ်လီၢ်ယံၤမ့ၢ်ဂ့ၤ, အ့ၣ်လိာ်တိနါသးလၢတၢ်လီၢ်ဘူးသ့ၣ်တဖၣ်မ့ၢ်ဂ့ၤဒီး အဝဲဒီးမ့ၢ်တၢ်တခါလၢ အလီၤသးတမုာ်ဒိၣ်မးမ့ၢ်နီၤ, မ့ၢ်တၢ်တခါလၢအလီၤသးတမုာ်ဒိၣ်မး. ဘၣ်ဆၣ်နာ်က့ဒီး ပဆၢမုၢ်လၢ်လၢ တၢ်မ့ၢ်ဒိၣ်ဒီး မၤဆံးလီၤတၢ်မ့ၢ်ဆံးဒီးမၤဟါမၢ်န့ၣ်မ့ၢ်ဝဲဒၣ် ပဝဲကညီဖိကိးဂၤဒဲးပမူပဒါလီၤ. ပ တၢ်တခါအဒိပှၤတဲအီၤယၤတကဲ ယမ့ၢ်က့ၤတဲအီၤတကဲအီၤန့ၣ် ကဲအီၤပပျံၤဒ်သိးပှၤကညီလီၤမ့ၢ်နီၤ, ပှၤက့ၤမၤယၤတကဲ ယက့ၤမၤအီၤဒ်သိးပှၤကညီ, အဃိသတးန့ၣ် မ့ၢ်တၢ်တခါလၢအလီၤ ခီပညီလီၤသးဘၣ်ဒိယံၤမ့ၢ်နီၤ, အဃိသတးန့ၣ်ဒီး မ့ၢ်တၢ်တခါလၢပဘၣ်ဆိကမိၣ် ပဲာ်ထံနီၤဖးအီၤ လၢပပှၤကလုာ်အတၢ်လဲၤဆူမဲာ်ညါအဂီၢ်, ပထံၣ်ဘၣ်လၢ တၢ်လီၢ်တနီၤနီၤန့ၣ် ပထံၣ်ဘၣ်လၢ အဝဲ တၢ်ဖံးသကိးမၤသကိးန့ၣ် အိၣ်ဝဲဒၣ် ကနါလံ, ဘၣ်ဆၣ်န့ၣ် လီၤဆီလၢပှၤကညီဖိအကျါန့ၣ် အ့ၣ်လိာ်သးဖၢဒ်လီၤ. ကဒုသကိးတၢ်အဂီၢ်နာ်က့န့ၣ် အ့ၣ်လိာ်သးဖၢဒ်လီၤ. ကဒုသကိးတၢ်အဂီၢ်နာ်က့န့ၣ် တဲအါလိာ်သးဖၢဒ်လီၤ. တၢ်မၤဟီန့ၣ် ပဒုၣ်ပဒါမ့ၢ်မတၤလဲၣ်, ဒီးပတံၤသကိးမ့ၢ်မတၤလဲၣ်, ပမိၢ်ပပၢ်မ့ၢ်မတၤလဲၣ်, ပခိၣ်ပနၢ်မ့ၢ်မတၤလဲၣ်, ပတၢ်ပညိၣ်မ့ၢ်မတၤလဲၣ်, ဒီးပဖီတၢၣ်မ့ၢ်မတၤလဲၣ်န့ၣ် အဝဲပဘၣ်ဆိကမိၣ်လီၤတံၢ်လီၤဆဲး. ဒီးတဟါညါဟီဒီး အဝဲတၢ်ကစီၣ်ဒီး ယကတဲဒၣ်အီၤပှဲၤန့ၣ်လီၤ. အဃိသတးဒီး ဆၢမုၢ်လၢ်လၢသုကနၣ် ဒီးသုပဲာ်ထံနီၤဖးအီၤ တၢ်ကစီၣ်အီၤဒီး ယဲယတဲဒၣ်အစီအိၣ်ခဲလၢာ်လီၤမ့ၢ်နီၤ. သုမ့ၢ်ဒိသ့ၣ်ညါအါထီၣ်က့ၤဒီး သုဖးဒ်သိးအဝဲယယၢၤအီၤတၢ်ကစီၣ်သ့ၣ်တဖၣ်န့ၣ်ဒီး အဝဲအိၣ်လီၤ. လၢ KTLA ခးလိာ်သးဒီး KNLA နာ်က့န့ၣ် ပှၤတဲလီၤလၢအိၣ်ဒီဒူၣ်ဒီထၢလီၤမ့ၢ်နီၤ. အဃိသတးန့ၣ် မ့ၢ်တၢ်လၢယအဲၣ်ဒိးဒုးသ့ၣ်ညါ ဒီးယအဲၣ်ဒိးဘိးဘၣ်သ့ၣ်ညါ လၢပဝဲသ့ၣ်တဖၣ်ဒီး ဒ်ပမ့ၢ်ကညီဖိအသိးဒီး ပမၤဃူမၤဖိးအီၤမ့ၢ်တသ့ဘၣ်ဆၣ်န့ၣ်လၢ အလီၢ်အကျဲတနၢၤဒၣ်ဝဲဒီး တဂၤဒီးတဂၤဒီး ပကထုးဖှိၣ်ဝၣ်ဖှိၣ်သကိးအီၤ ပကပညိၣ်သကိးအီၤဒီး ပကလဲၤသကိးဆူပဖီတၢၣ် ဒီးအဝဲန့ၣ်န့ၣ် ပပျၢ်ခိၣ်န့ၣ်အိၣ်ဖဲလဲၣ် ပတၢ်ပညိၣ်န့ၣ်အကျိၤဖဲလဲၣ် ပတၢ်ပညိၣ်န့ၣ် ကတုၤဖဲလဲၣ်န့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးတဲလီၤ. ပမ့ၢ်အိၣ်အီၤတပူၤတလိၣ်တဒဲဒုးမၤအီၤဂၤပူၤဂၤပူၤဒီး ကမ့ၢ်ဒၣ်တၢ်သးခုလၢဒုၣ်ဒါအဂီၢ်လီၤ. ဒီးပမ့ၢ်မၤဒ်န့ၣ်ဒီး ကမ့ၢ်တၢ်လီၤနံၤဘၣ်ဖးလဲလၢ ပပှၤဂုၤပှၤဂၤအဂီၢ်လီၤ. ဒ်သုးခိၣ်ကျၢၢ်ထိနမၠးနဲၣ်တဲဝဲအသိး တၢ်ပၢၢ်ဆၢန့ၣ် ပမ့ၢ်အဲၣ်ဒိးမၤတၢ်ပၢၢ်ဆၢ ပဘၣ်မၤလီၤဂာ်ဒီးတၢ်ပၢၢ်ဆၢ, ပသုတမ့ၢ်ပှၤလၢပဖီၣ်ထီၣ်ကျိဒီးပအ့ၣ်လိာ်က့ၤပသး, ပပာ်ကမၣ်လိာ်ပသး, ပခးသံလိာ်ပသးတဂ့ၤန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.